အိၣ်ဆူၣ်လၢကီကိးဂၤဒဲး, ဒီပုၢ်ဝဲၢ်သးဘီၣ်မုၣ်ခွါ, ကညီဖိပိာ်ဖိစီၤဖိ, မိၢ်ပၢ်ဖံဖု, တံၤတံၤယၤယၤ, သရၣ်သမါ သ့ၣ်ကိးဂၤဒဲး, တူၢ်လိာ်သးဒီးယၤ တၢ်ကုၢ်ကုၢ် နီတဘျီဒီး, အဝဲဒၣ် ယတပာ်ဖျါထီၣ်ဘၣ်ယသးဘၣ်ဒီး လံမးလံ. တၢ်လၢယတပာ်ဖျါထီၣ်ယသးဘၣ်န့ၣ် အဝဲဒၣ် ယဆိကမိၣ်သး ယၤန့ၣ် ယတအဲၣ်ဒိးမၤဘံဘူဘၣ်သး ယသးဒီးအဝဲ ထံကီၢ်သဲးလၢၤဘၣ်ယၤန့ၣ်, ယၤန့ၣ်သ့ၣ်ဃီလီၤ တၢ်ဂ့ၢ်ကီဟးဃၣ်လိာ်နီတမံၤ. ပမ့ၢ်မၤဘံဘူသးဒီးထံကီၢ်သဲးန့ၣ် ပသ့ဒီးတမ့ၢ်ယံၤဘၣ်, ပဘၣ်ဒီးတမ့ၢ်ယံၤဘၣ်. အဃိန့ၣ်ဒီးပမၤဒီးအဝဲလဲၤတၢ်ဒ်သိးလၢ ပကလဲၤတဲမးဒ်လဲၣ်, ဒ်သိးလၢသ့ၣ်တခိၣ် ပကကိးကးဒီး ပကိးကးဒီးသ့ယံၤဘၣ်ဒီး ပလဲၤပဲာ်ဝဲဒၣ်သ့ၣ်ကပၤန့ၣ်မး, အဝဲလဲၤသးယၤန့ၣ်. အဃိန့ၣ်ဒီး ယဆိကမိၣ်သးအဝဲ ယတမၤဘံဘူဘၣ်သးယသးဒီး ထံကီၢ်သဲးလၢၤဘၣ်ယၤန့ၣ်. တမ့ၢ်လၢ ယဖံးတၢ်မၤတၢ်န့ၣ် အဝဲအကမူၣ်ကမၣ်အတလံၤတပျၢ်တုၤလၢ ယကဘၣ်လီၤလၢဃိာ်ပူၤကြီပူၤဒီး အတအိၣ်ဘၣ်မၤတၢ်ဂၤန့ၣ်, အိၣ်ဆူၣ်လၢကီနီၤ, ဒီပုၢ်ဝဲၢ်သ့ၣ်ကိးဂၤဒဲး, ယအဲၣ်ဒိးတဲဘၣ်သးတၢ်နီတစဲးဝဲ ဒီပုၢ်ဝဲၢ်, အဝဲ တၢ်လၢ ဖုဘံၣ်အဝဲက့ၤဆီလီၤ အသုးကလၢၤလၢ ဝီတြဲၤ, ဝီတြဲၤအတၢ်မၤလိကၠိခီၣ်ထံးတခါန့ၣ်, ပမ့ၢ်ကနၣ်ဒ်သိးလၢ တၢ်ကစီၣ်တဲဝဲဒၣ်ဒ်သိးလၢ အဝဲ ပှၤလၢအဝဲအဒိၣ်အထီသ့ၣ်မတၤတဖၣ်န့ၣ် အဝဲတဲပၠးဝဲဒၣ်ဒီး အဝဲလဲၤသးဒ်သိးလၢ ဖုဘံၣ်န့ၣ် အဝဲကဲထီၣ်န့ၢ်ဝဲဒၣ် ဝါဃံအဖီသွါတခါ, ဝါဃံအတၢ်စုကဝဲၤတခါန့ၣ်လီၤ. အဝဲကဲထီၣ်ဝါဃံအဖီသွါဒ်လဲၣ်န့ၣ် ဒ်သိးလၢတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်ဒီး အဝဲတဲဝဲဒၣ်ဒ်သိးလၢ အဝဲ ဖုဘံၣ်န့ၣ် အဝဲ လဲၤ ဒ်သိးလၢအဝဲကမၤသကိးတၢ်ဒီးဝါဃံလီၤယၤ အဝဲတမၤသကိး, အဝဲတမၤသကိးတၢ်ဒီးပှၤနီတဂၤဘၣ်. တမၤသကိးတၢ်ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဘၣ်. တမၤသကိးတၢ်ဒီးကီၢ်သူလ့ၤသုးမုၢ်ဒိၣ်ဘၣ်. အတမၤသကိးတၢ်ဒီးအဝဲ သုးခိးကီၢ်ဆၢဘၣ်. အဝဲတမၤသကိးတၢ်ဒီးအဝဲ မတၤဒ်လဲၣ် PC ဘၣ်. အတမၤသကိးတၢ်ဒီးပှၤနီတဂၤဘၣ်. နာ်က့သ့ၣ်လၢအဝဲက့ၤဆီလီၤဝဲဒၣ်အသုးကလၢၤလၢ ဝီတြဲၤ အကၠိခီၣ်ထံးန့ၣ် တၢ်တခါန့ၣ်ဒီး နၤဂ့ၤယၤဂ့ၤဒီး တၢ်တခါန့ၣ်ဒီး ယဆိကမိၣ်သးဒီး ပထံၣ်ကၠိကိးဂၤဒဲးလီၤ. ပထံၣ်ကၠိဝဲဒၣ်လၢအတကြၢးဘၣ်မး. တၢ်န့ၣ်တမ့ၢ်လၢသုးအလီၢ်အကျဲဘၣ်. တၢ်လၢသုးန့ၣ် ကဘၣ်အိၣ်ဝဲဒၣ်ဒီးအလီၢ်အကျဲယဲလီၤ. နကဲသုးန့ၣ် လဲၤဆီလီၤသးလၢတၢ်မၤလိကၠိခီၣ်ထံးဘျီ တၢ်န့ၣ် တၢခံသၢ ပတဲကွၢ်စၢ်န့ၣ်ဒိယၤန့ၣ် တၢခံသၢပှၤမ့ၢ်ဟဲယါပနၤဒ် ပှၤ တၢ်မၤလိကၠိခိၣ်ဟီဒီးမ့ၢ်ယံၤ ပှၤလၢဟဲမၤလိတၢ်ဖိသ့ၣ်မတၤတဖၣ်န့ၣ်ဟီ မ့ၢ်ယံၤ တၢခံသၢပှၤစံၣ်မ့ၢ်တချုးဘၣ်ဒ် ပှၤတဖၣ်န့ၣ်ဒီး ဘၣ်ဒိခီလီၤလီၤ လၢမတၤအဃိလီၤန့ၣ် ဘၣ်ဒိဝဲဒၣ်လၢဖုဘံၣ်အဃိန့ၣ် အဃိန့ၣ်ဒီး ပမ့ၢ်ကွၢ်ဒီးလၢတၢ်တခါန့ၣ်တကြၢး ဘၣ်မနုၤဃိလၢအဝဲကဘၣ်ဆီလီၤဝဲဒၣ်ဒ်လဲၣ်န့ၣ် ဒ်သိးလၢတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ် ဖုဘံၣ်န့ၣ်လဲၤသးဒ်သိးလၢအဝဲ အကမၤသကိးတၢ်ဒီးအဝဲ ဝါဃံလီၤ. အဝဲလဲၤသးဒ်န့ၣ် လၢနသုတၢ်ထံၣ်ကၠိန့ၣ်မး ဒီပုၢ်ဝဲၢ်သ့ၣ်ကိးဂၤဒဲး နသုတၢ်ထံၣ်ကၠိ နသုထံၣ်ကၠိယၤလီၤ နသုဆိကမိၣ်ဝဲဒၣ်န့ၣ် မ့ၢ်အပၢ်မ့ၢ်အကြၢး လၢညါခါန့ၣ် မ့မ့ၢ်လၢယၤတဂၤတၢ်ထံၣ်န့ၣ်ဒီး ဖုဘံၣ်အိၣ်လၢကီၤလၤဝါလူၤခိၣ်န့ၣ်ဘၣ်လံ. အတဘၣ်ဆံၣ်စိၤပူၤနီတကၠိ အိၣ်လၢကီၤလၤဝါလူၤခိၣ်န့ၣ်ဘၣ်လံ. အအိၣ်ဝဲခဲန့ၣ် အဝဲပၢဝဲဒၣ်ခဲန့ၣ် အဝဲဟံးန့ၢ်ဝဲဒၣ်အမူအဒါခဲန့ၣ် မ့ၢ်ဂ့ၢ်မ့ၢ်ကျၢၤန့ၣ် ဘၣ်လံ. ဘၣ်မနုၤအဃိလၢအဝဲ အကဘၣ် ခီလဲက့ၤအလီၢ်ဒီး အကဘၣ်ပာ်တ့ၢ်က့ၤကီၤလၤဝါလူၤခိၣ်ဒီး အဝဲကဘၣ်က့ၤဆီလီၤက့ၤအလီၢ်အကျဲလၢန့ၣ်လဲၣ်. ဒီးအက့ၤဆီလီၤအကျဲ အက့ၤဆီလီၤအလီၢ်အကျဲလၢန့ၣ်ဒီး ပမ့ၢ်တဲမးဒ်လဲၣ် ပှၤထံဖိကီၢ်ဖိဒူဖိသဝီဖိ မ့ၢ်တတူၢ်လိာ်အီၤဘၣ်ဒီး ပကညီသုးမုၢ်ဒိၣ်ဒီး ကဘၣ်ဟဲယၤလီၤ. ယၤဒီး ဖုဘံၣ်နၤကဲသ့ၣ်တမ့ၢ်လၢအတၢ်လၢတၢ်ပှဲၤ အတၢ်ဖိတၢ်လံၤအိၣ်တဘၢဘၢန့ၣ်ယၤဒီး တမ့ၢ်ယဘၣ်. အတၢ်ဖိတၢ်လံၤဒီးကအိၣ်ယံၤမး တစဲးတမှဲး တၢ်မဲာ်သးလၢအတၢ်ဖိတၢ်လံၤကအိၣ်တဘၢဘၢန့ၣ်ညါဒီး တမ့ၢ်ဘၣ်. တၢ်ဖုဘံၣ်တမ့ၢ်လၢပှၤအိၣ်ဒီးအဝဲ လီၢ်ခၢၣ်သးတအိၣ်ဒီး အခိၣ်အနၢ်တအိၣ်ဒီး တဖုဘံၣ်ဒီး ပမ့ၢ်တဲမးလၢအဝဲ ပှၤစံၣ်မံၤ ပှၤဟးဖျိး ပှၤလီၤမံၤယၤန့ၣ်သ့ၣ် ပတဲသ့လီၤ. တမ့ၢ်လၢပတဲဆါဘၣ်နီၤ. ပှၤဘၣ်ကိးနီၢ်နီၢ်ဒီး ကနၣ်ဝဲဒၣ်တပၢၢ်ဘၣ် ကတဲဝဲဒၣ်လၢပတဲဆါဖုဘံၣ်ဒီး နီၢ်ကီၢ်န့ၣ် ဖုဘံၣ်န့ၣ် အဝဲမ့ၢ်အိၣ်ဝဲဒၣ်လၢကီၤလၤဝါလူၤခိၣ်ဒီးအဝဲ အမ့ၢ်ဖီၣ်လီၤစုမ့ၢ်မၤသကိးတၢ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အမ့ၢ်ယံၤ, ကီၢ်သူလ့ၤသုးမုၢ်ဒိၣ်အမ့ၢ်ယံၤ, ကညီဒီကလုာ် ဂၢၤသးကရၢကရိတမ့ၢ်ယံၤ, မ့ၢ်ဖီၣ်လီၤစုမၤသကိးတၢ်န့ၣ်ဝံၤလီၤ. တဖီၣ်လီၤစုမၤသကိးတၢ် တက့ၤပာ်ဖှိၣ်ထီၣ်သးဒီးကရၢမိၢ်ပှၢ်ဘၣ်သ့ၣ် တၢ်တခါန့ၣ် တဘၣ်နီတမံၤမံၤဘၣ်. ပမ့ၢ်ဖီၣ်လီၤစုမၤသကိးတၢ်ဒီး ခိၣ်နၢ်လၢအိၣ်တၢ်ဖီလာ်သ့ၣ်မတၤတဖၣ်န့ၣ်ဒီး တၢ်တခါန့ၣ် မ့ၢ်လၢယတၢ်ထံၣ်ကၠိဒီး ကဲတၢ်လၢအဂ့ၤကတၢၢ်လီၤ. အဝဲ နမ့ၢ်ကနၣ်လၢအကလုာ်လၢညါအပူၤဝံၤ အဝဲတဲဝဲဒၣ်ယလဲၤဃီလဲၣ်, အဝဲတဲဝဲဒၣ်ထံဆးမး, အဝဲတဲဝဲဒၣ်န့ၣ် ပှၤအကလုာ်န့ၣ်ဒုး ဘၣ်သ့ၣ်ဒုးသ့ၣ်ကၤ ဘၣ်ဝၣ်ဒုးဝၣ်ကၤလီၤ. အကလုာ်လၢအဝဲတဲဝဲဒၣ်န့ၣ်ဒီး ပမ့ၢ်က့ၤထိၣ်သတြီၤလၢအတၢ်ဖံးတၢ်မၤအီၤအခါအံၤန့ၣ် ပှၤ အဝဲ ကဲသး ဒ်သိးလၢ ပမ့ၢ်တဲ ပှၤကတဲ ပှၤတဲဆါဒီး ပတတဲလၢၤဘၣ် ကဲမးဒ်သိးလၢအဝဲ အဟးတဲကြီတၢ်လီၤ. အဃိန့ၣ် ပမ့ၢ်တဲလၢအဝဲ အအိၣ်လၢကီၤလၤဝါလူၤခိၣ်ခါန့ၣ် ဝဲမၤဒ်လဲၣ် အီၣ်တအိၣ်အီတအိၣ်အတၢ်မၤန့ၣ် အဝဲ တဲဝဲဒၣ်မ့ၢ်ဂ့ၤဒီး ပှၤကနၣ်ဝဲဒၣ်မ့ၢ်ဘၣ်နၢ်ဒီး အဝဲအီၣ်ဘၣ်ဝဲဒၣ်ယံာ်တမီၢ်ဂီၤတမီၢ်ဂီၤ ယန့ၣ်ယါ တုၤလၢခဲအံၤဘျီ အဝဲက့ၤဆီလီၤက့ၤတၢ်လီၢ်တၢ်ကျဲလၢဝီတြဲၣ်အတၢ်မၤလိကၠိခီၣ်ထံးန့ၣ် မ့ၢ်လၢယတၢ်ထံၣ်ကၠိန့ၣ် အဝဲကဲဒၣ်လၢကမၣ်တၢ်တခါတမ့ၢ်သုးလီၢ်သုးကျဲဘၣ်. သုးလီၢ်သုးကျဲန့ၣ် ကဘၣ်အိၣ်ဝဲဒၣ်ယံၤဒီးဒူဖိသဝီဖိဆါမး ခီဖျိသးလၢ ပကဲပှၤကညီတဒူၣ်အံၤန့ၣ် အဝဲ ပတၢ်ဂၢၢ်တၢ်ကျၢၤလီၤတံၢ်လီၤဆဲးဒံးဘၣ်. ပမ့ၢ်ကွၢ်ဒီးလၢပှၤထံဂုၤကီၢ်ဂၤ တၢ်ဂၢၢ်တၢ်ကျၢၤလီၤတံၢ်လီၤဆဲး အသုးအိၣ်ဒီးမတၤဒ်လဲၣ် အသုးအိၣ်ဒီးတၢ်ခွဲးတၢ်ယာ် အသုးအိၣ်ဒီးတၢ်နဲၣ်သိးတုၤသိးနာ်ကဲသ့ၣ် သုးကဆီလီၤသးလၢကမျၢၢ်ကျါန့ၣ်တအိၣ်ဘၣ်. သုးန့ၣ်ကဘၣ်အိၣ်ဒီးအလီၢ်လီၤ. သုးန့ၣ်ကဘၣ်အိၣ်ဒၣ်ဒီးအဟံၣ်အဃီလီၤ. အဝဲန့ၣ်သုးလဲၤအိၣ်ဝဲဒၣ်လၢကမျၢၢ်ထံဖိကီၢ်ဖိအကျါန့ၣ် မ့ၢ်လၢယတဂၤန့ၣ် တၢ်ထံၣ်ကၠိကမၣ် အဝဲကမၣ်တစဲးဖိတၢ်တခါန့ၣ်. Okay ဒီပုၢ်ဝဲၢ်သ့ၣ်ကိးဂၤဒဲးနီၤ အဝဲ ယဆိကမိၣ် ယကွဲးထီၣ်တၢ်သးဝံၣ်တယုၢ် ယက သးဝံၣ် ဟ့ၣ်လီၤ ဒီးနၢ်ဟူနသု မ့ၢ်နသုကနၣ်ကဘၣ်နသုနၢ်ဒီးယတသ့ၣ်ညါဘၣ်နီၤ. တၢ်သးဝံၣ်တယုၢ်န့ၣ် အဝဲယကွဲးဒၣ်ဒ်နီၢ်ကစၢ်လီၤ. ယကဲပှၤတၢ်သးဝံၣ်ဖိတမ့ၢ်ဘၣ် ဒ်သိးလၢနသုသ့ၣ်ညါယလီၤ. ယကဲပှၤမုၢ်ဆ့ၣ်မုၢ်ဂီၤဖိလီၤ. ယကဲပှၤဟးဖံးဟးမၤအီၣ်ဖိလီၤ. ဂဲၤလၢမုၢ်ဆါဟဲက့ၤအီၣ်လၢမုၢ်ဟါလီၤ. ဘၣ်ကွၢ်ဘျီန့ၣ် ဂဲၤမ့ၢ်ဧါ ကိးမုၢ်နံၤ အီၣ်ဘၣ်န့ၣ်တဝံၣ်တဆၢဒံးဘၣ်. အဃိန့ၣ် ယကသးဝံၣ်တၢ်နီတစဲးဖိနီၤ. နသုသးမ့ၢ်အိၣ်လၢနသုစဲ ဟ့ၣ်လီၤန့ၢ်နသုတံၤသကိး, တၢ်လၢစဲန့ၣ် ပကိးလၢစဲ, ပကိးလၢစဲမ့ၢ် ကီၤလၤဝါကိးဝဲဒၣ်စဲ, မ့ၢ်လၢပှၤကညီကိးဝဲဒၣ်န့ၣ် ဆီၣ်နီၤလီၤမးနီၤ, ဆီၣ်နီၤလီၤ. ဝဲဒၣ် ပကိးညီနုၢ်ဝဲဒၣ် like, တၢ်လၢ like န့ၣ် ကီၤလၤဝါကိးဝဲဒၣ် လၢပှၤကညီကိးဒီး ဆီၣ်ထံဆး ဆီၣ်နီၤလီၤ. မ့ၢ်လၢကီၤလၤဝါကိးဝဲဒၣ် subscribe, subscribe ခီဒီး မ့ၢ်လၢပှၤကညီကိးဒီး ဆီၣ်လူၤပျး မ့ၢ်ကိးလၢကီၤလၤဝါ, မ့ၢ်ကိးလၢပှၤကညီကိးဒီး ကိးနီၢ်နီၢ်န့ၣ် ကနၣ်ဝဲဒၣ်တပၢၢ်ဘၣ်နီၤ. ဆီၣ်ထံဆး, ဆီၣ်နီၤလီၤ, ဆီၣ်လူၤပျး, ဟ့ၣ်န့ၢ်ဘၣ်လၢယက့ၤ. တၢ်မ့ၢ်သးလၢယတပာ်ဖျါထီၣ်ယတၢ်ဂီၤမူဘၣ်, ယတပာ်ဖျါထီၣ် ယကလုၢ်ယတၢ်တဲဘၣ်န့ၣ် ဟဲခီဖျိသးလၢယဆိကမိၣ်သးထံဂုၤကီၢ်သဲးသ့ၣ်မတၤတဖၣ်န့ၣ်ဒီး ယတအဲၣ်ဒိးမၤဘၣ်သးလၢၤဘၣ်. ယကနၣ်လၢဒီပုၢ်ဝဲၢ်လၢအသုအိၣ်ဒီးတၢ်ကူၣ်ဘၣ်ကူၣ်သ့ဒီး အသုပာ်ဖျါထီၣ်ဝဲဒၣ်န့ၣ် ဝံၤလံ တၢ်တဖၣ်န့ၣ်. Okay မ့ၢ်ယၤန့ၣ် သးဝံၣ်ဝံၤန့ၢ်သု တၢ်သးဝံၣ်နီတယုၢ်, တၢ်သးဝံၣ်တယုၢ်န့ၣ် ယယုၢ်န့ၢ်မံၤလၢ ကဲကညီ မ့ၢ်ကမၤသးယဲလဲၣ်, သုကနၣ်ဒီးပျီဝဲဒၣ်န့ၣ်. တၢ်သးဝံၣ်ယဲ မ့ၢ်တၢ်သးဝံၣ်အမုာ် တၢ်သးဝံၣ်ယတယုၢ် ကဲတၢ်သးဝံၣ်လၢနသး ယဆၢလၢနကပဲာ်ထံနီၤဖး ဒီးကစၢ်တဲနဲၣ်ဒီးတၢ်သးဝံၣ်ယတယုၢ် ယမ့ၢ်ကညီ ယကဲကညီ ယတၢ်သးဝံၣ်ခီလၢကညီအကျိာ် တယီၤကျဲကျီ နဲၣ်ဒီးကလုာ်ဂၤကျီ ကဲကညီ ကဘၣ်သ့န့ၢ်ကညီကျိာ် ကဲကညီ ကဘၣ်ကျၢၤန့ၢ်ကျိာ်ကညီ ကညီကျိာ်ခီနတသ့လၢကလုာ်ဂၤကျိာ်ခီနလဲၤကျၢၤ တၢ်န့ၣ်ဧါ ပှၤကိးဝဲကညီ ယဆၢလၢနကပဲာ်ထံနီၤဖး ဒီးကစၢ်တဲနဲၣ်ဒီးတၢ်သးဝံၣ်ယတယုၢ် ယမ့ၢ်ကညီ ယကဲကညီ ယတၢ်သးဝံၣ်ခီလၢကညီကျိာ် တယီၤကျဲကျီနဲၣ်ဒီး ကလုာ်ဂၤကျိာ် ကညီတၢ်စံၣ်စိၤတဲစိၤ ကညီကိးဂၤဒဲးကဘၣ်သ့ ကညီတၢ်စံၣ်စိၤတဲစိၤ နမ့ၢ်တသ့ တၢ်ဆၢကတီၢ်အိၣ်ဒံးနၤခဲအံၤ ကမ့ၢ်လၢကဃိထီၣ်ဃုထၢမၤန့ၢ်က့ ကညီတၢ်စံၣ်စိၤတဲစိၤ ကညီကိးဂၤဒဲးကဘၣ်သ့ ကညီတၢ်စံၣ်စိၤတဲစိၤ နမ့ၢ်တသ့ တၢ်ဆၢကတီၢ်အိၣ်ဒံးနၤခဲအံၤ ကမ့ၢ်လၢနကဃိထီၣ်ဃုထၢမၤန့ၢ်က့ ကညီတၢ်စံၣ်စိၤတဲစိၤ ကညီကိးဂၤဒဲးကဘၣ်သ့ ကညီတၢ်စံၣ်စိၤတဲစိၤ နမ့ၢ်တသ့ တၢ်ဆၢကတီၢ်အိၣ်ဒံးနၤခဲအံၤ ကမ့ၢ်လၢနကဃိထီၣ်ဃုထၢမၤန့ၢ်က့ တၢ်စံးစိတဲစိန့ၣ် ကဲပထူခီၣ်ထံး မၤဒ်လဲၣ်ဒီပုၢ်ဝဲၢ်သ့ၣ်, တၢ်လၢတၢ်သးဝံၣ်န့ၣ် ပကတဲမးန့ၣ် တၢ်လၢတၢ်သးဝံၣ်န့ၣ် မ့မ့ၢ်လၢပှၤသးဝံၣ်တၢ်ဖိဒီး အဝဲသးဝံၣ်တၢ်မုာ်လီၤ. အဝဲဒၣ်ပကဲပှၤသးဝံၣ်တၢ်ဖိတမ့ၢ်ဘၣ်မးနီၤ. ပသးဝံၣ်တၢ်ဖိတမ့ၢ်ဘၣ်ဒီး ပသးဝံၣ်တၢ်ဒီးတသ့ဘၣ်, သးဝံၣ်တၢ်ဒီးတမုာ်ဘၣ်. နာ်က့သ့ၣ်တၢ်လၢတၢ်သးဝံၣ်န့ၣ် ပကတဲမးလၢတၢ်ကီတၢ်ခဲတမ့ၢ်ဘၣ်, တၢ်လၢတၢ်သးဝံၣ်န့ၣ် ဟဲကဲလၢတၢ်ဆိကမိၣ်, တၢ်ထံၣ်ကၠိ, တၢ်မၤသး, ဒီးပှၤတၢ်လၢအဆိကမိၣ်ဝဲဒၣ်ဒ်လဲၣ်ဒီး အဝဲကွဲးဝဲဒၣ်ကဲတၢ်သးဝံၣ်လီၤ, အဝဲယၢၤဝဲဒၣ်န့ၣ် သ့ၣ်ဃီလီၤ. တၢ်လၢတၢ်သးဝံၣ်န့ၣ် ပထံၣ်တၢ်တမံၤ, ပကွၢ်ကၠိတၢ်ဖျါတမံၤ, ပလဲၤခီဖျိတၢ်တမံၤ, ပလဲၤကျဲန့ၣ် ပထံၣ်တၢ်တမံၤ, ပကွဲး, ဒီးပဆိကမိၣ်ထီၣ်န့ၣ်, ဒီးပကွၢ်ကၠိဒီးတၢ်နီၢ်ကီၢ်တဟဲကဲထီၣ်သးန့ၣ် ပကွဲးဒီး မ့ၢ်လီၤပက့ၤယၢၤက့ၤလၢတၢ်သးဝံၣ်ဒီး ကဲထီၣ်က့ၤတၢ်သးဝံၣ်က့ၤန့ၣ်လီၤ. တၢ်လၢတၢ်သးဝံၣ်န့ၣ် ပမ့ၢ်တဲလၢ ညါလၢပျၢၤန့ၣ်ဒီး အဝဲ မတၤဒ်လဲၣ်, တၢ်တတ့လီၤပာ်ဝဲဒၣ်ဘၣ်. ယဲဒၣ်တၢ်လၢယကွဲးတၢ်သးဝံၣ်န့ၣ် ကဲအံၤမး ယကဲပှၤတဂၤလၢ အဝဲ တၢ်ခဲလၢာ်လၢအတမ့ၢ်လၢယတၢ်ဘၣ်န့ၣ် ယတအဲၣ်ဒိး ဆွံနုာ်လီၤပာ်ဃာ်လၢယထၢၣ်ပူၤဘၣ်. တၢ်ခဲလၢာ်လၢအဝဲကဲယတၢ်န့ၣ်ဒီး တၢ်လၢအကဲယတၢ်လၢ ယတထံၣ်ဘၣ်သ့ၣ်မတၤတဖၣ်န့ၣ် ယဘၣ်ဟးလူၤဃုထၢ, ယဘၣ်ဟးလူၤဃုမၤန့ၢ်က့ၤ ဘၣ်မနုၤဃိလၢယဘၣ်သးဝံၣ်တၢ်န့ၣ်လဲၣ်န့ၣ် ခီဖျိသးလၢယထံၣ်ဝဲဒၣ်ခဲအံၤန့ၣ် ပကညီဖိ ပိာ်ဖိစီဖိ သူၣ်ဘီၣ်သးစၢ် မုၢ်မုၢ်ခွါခွါသ့ၣ်အါမး လၢအသုကနၢ်ပၢၢ်လီၤက့ၤပှၤအံၤန့ၣ် ပမ့ၢ်ကညီ, တၢ်လၢပမ့ၢ်ပကညီတကလုာ်န့ၣ် ပအိၣ်ဒီးပတၢ်ကိးမံၤဒဲးလီၤ. ပအိၣ်ဒီးပကလုာ်တၢ်တဲ, ပအိၣ်ဒီးပလံၤပလဲၢ်, ပအိၣ်ဒီးပသုးသ့ၣ်လၤကပီၤ, ပအိၣ်ဒီးပနီၣ်တယၢ်, ပအိၣ်ဒီးပလုၢ်ပလၢ်, ပအိၣ်ဒီးပကျိာ်ပကျါ, ပအိၣ်ဒီးပတၢ်ဃံတၢ်လၤ, ပအိၣ်ကိးမံၤဒဲးလီၤ. ဘၣ်မနုၤဃိလၢပကဲပကညီဖိသ့ၣ်မတၤတဖၣ်န့ၣ် လၢအသုမ့ၢ်ပာ်ဖျါထီၣ်အသးန့ၣ် လၢပကညီအကျိာ်န့ၣ် အသုပာ်ဖျါထီၣ်ဝဲဒၣ်တဘူၣ်ဘၣ်န့ၣ် လိၣ်လၢမနုၤလဲၣ်. တၢ်တခါန့ၣ် ကနီၤကနီၤန့ၣ် အသုကဲပှၤကညီလီၤ. အသုကဲပှၤကညီန့ၣ် အသုကတိၤက့ၤပှၤကညီတဘၣ်လၢၤဘၣ်သ့ၣ်အိၣ်. ကနီၤကနီၤန့ၣ် ကဲပှၤကညီလီၤ. လၢအဝဲတနၢ်ပၢၢ်က့ၤပှၤကညီလၢၤဘၣ်သ့ၣ်မတၤတဖၣ်န့ၣ်အိၣ်. အဃိန့ၣ်ဒီး ဒ်သိးလၢယနၢ်ဟူဘၣ် ဒ်သိးလၢယထံၣ်ဘၣ်န့ၣ်ဒီး အဝဲယသးအိၣ်ကွဲးဖျါထီၣ်ဝဲဒၣ်ဒီး တၢ်ကွဲးတၢ်တစဲးဖိ ဒီးယဆိကမိၣ်သး ယတၢ်သးအိၣ်ယတၢ်ထံၣ်တခါန့ၣ်ဒီး ယကယၢၤညီဒီးတၢ်သးဝံၣ်သ့ၣ်ဒီး ကန့ၣ်သ့ၣ်ဃီလီၤ. တမ့ၢ်လၢတၢ်ကီတၢ်ခဲ, တမ့ၢ်လၢပှၤမၢနံၣ်ဆူၣ်မၢနံၣ်ကၠီၤယၤဒုး တအိၣ်နီတဂၤဘၣ်မး. လၢနသုကနၣ် ဒီးလၢနသုပဲာ်ထံနီၤဖးန့ၣ် နသုဆိကမိၣ်ကွၢ်တ့ၢ်. အမ့ၢ်ဘၣ်ဃီဒီး ဟံးန့ၢ်, မ့ၢ်တဘၣ်ဘၣ်ဃီဒီး ဟံးန့ၢ်န့ၣ်တဂ့ၤ. ယၤသ့ၣ်တမ့ၢ်လၢပှၤကူၣ်ဘၣ်ကူၣ်သ့ဘၣ်. တမ့ၢ်လၢပှၤလၢကဖျိထံဖျိကီၢ်ဒီး တမ့ၢ်စ့ၢ်ကီးဘၣ်. အဃိန့ၣ် တၢ်နီၢ်ကီၢ်န့ၣ်လၢယအဲၣ်ဒိးတဲဘၣ်သးကကအံၤ နီတစဲးဖိ တဲအါထီၣ်နီတစဲးဖိနီၤ. လၢပဝဲဒၣ်ပကဲပှၤကညီတကလုာ်အံၤ, ပကဲပှၤကညီတကလုာ်အံၤနီၤ, ကနၣ်မ့ၢ်ထံနီၤ, ပကဲပှၤကညီတကလုာ်အံၤန့ၣ် အဝဲဒၣ်ပကဟးတဲဆူးတဲဆါလိာ်သးဒ်အံၤလီၤဧါ. ဒီးပကအိၣ်ခိးမုၢ်လၢ်တၢ်လၢပှၤအိၣ်ဒ်န့ၣ်လီၤဧါ. ဒီးလၢပသံၣ်ဖိသုးဖိ, ပသုးခိၣ်သုးနၢ်သ့ၣ်မတၤတဖၣ်န့ၣ် လၢအသုဂဲၤလိာ်ဝဲဒၣ်န့ၣ် ယအဲၣ်ဒိးသံကွၢ်ဘၣ်သး စ့ယလဲၣ် ပကဲပှၤကညီတကလုာ်လၢပကပူၤဖျဲးထီၣ်က့ၤလၢကုၢ်အလီၢ်, စ့ယလဲၣ် ပကအိၣ်ကဲအိၣ်ဖးလီၤက့ၤဒီး ပှၤအၢပှၤသီ, ပှၤတဂ့ၤပှၤတဝါဘၣ်တဖုန့ၣ်, တၢ်လၢပကညီဖိ မ့ၢ်အိၣ်မူဒ်အံၤဒီး ယံာ်ယံာ်ဒီး ပကညီဖိန့ၣ် လီၤမၢ်တၢ်လီၤ. အခဲအံၤန့ၣ် ပကညီဖိန့ၣ် လီၤမၢ်အါထီၣ်တပှၢ်တၢၢ်လီၤ. အဃိန့ၣ်ဒီး ဒ်သိးလၢပကညီဖိတလီၤမၢ်အါထီၣ်ဘၣ်န့ၣ်ဒီး ယအဲၣ်ဒိးတဲဘၣ်သး ပကညီလၢဂ့ၤလီၤတၢ်လၢတၢ်ပၢၢ်ဆၢတၢ်ဖံးတၢ်မၤသ့ၣ်မတၤတဖၣ်န့ၣ်ဒီး အဝဲ နသု ဘၣ်မၤဆူၣ်ထီၣ်နသုဂံၢ်သုဘါနီတစဲးဖိ, တမ့ၢ်လၢနသုကုာ်ထီၣ်နသုဂံၢ်သုဘါဒီး နသုကမၤနၢၤက့ၤလိာ်သးကဒဲကဒဲ, နသုထုးထီၣ်နသုဂံၢ်သုပီၢ်ဒီး နသုကမၤဆါက့ၤလိာ်သးကဒဲကဒဲဒီး တၢ်တခါန့ၣ်ဒီးအဝဲ ပကယူးယီၣ်ပာ်ဒိၣ်ပာ်ထီနသုဒီး ပယူးယီၣ်ပာ်ဒိၣ်ပာ်ထီနသုတသ့ဘၣ်. ပဘၣ်သးယူးယီၣ်ပာ်ဒိၣ်ပာ်ထီဝဲဒၣ် ပပှၤကညီကဒဲကဒဲ ဒ်သိးလၢ ပပာ်လုၢ်ပာ်ပှ့ၤဝဲဒၣ်ကီၢ်ခိၣ်စီၤဘးအူကၠံ, ဒ်သိးလၢကီၢ်ခိၣ်စီၤဘးအူကၠံန့ၣ် အဝဲ ပယူးယီၣ် ပာ်ဒိၣ်ပာ်ထီပာ်လုၢ်ပာ်ပှ့ၤပာ်ကဲအီၤတဂၤ ဘၣ်ဆၣ်သ့ၣ်အနီၢ်ကစၢ်တအိၣ်လၢၤဘၣ်. အဃိန့ၣ်ဒီး တၢ်လၢ ပသုးခိၣ်သုးနၢ် လၢအဂဲၤလိာ်တၢ်သ့ၣ်မတၤတဖၣ်လၢအအိၣ်တ့ၢ်ဒံးအခါအံၤ လၢအသးသမူအိၣ်ဒံးခဲအံၤသ့ၣ်မတၤတဖၣ်န့ၣ် လၢပကပာ်လုၢ်ပာ်ပှ့ၤအီၤ လၢပကပာ်ဒိၣ်ပာ်ထီအီၤ လၢပကစူၢ်နာ်အီၤ လၢပကပျၢ်ခံသ့ ဒီးပကအၢၣ်ကွံအီၤ ပကဆီၣ်သခူထီၣ်အခံ ဒီး ပကပာ်ဂၢၢ်ပာ်ကျၢၤအီၤဒ်သိးလၢ ကီၢ်ခိၣ်စီၤဘးအူကၠံန့ၣ် မ့ၢ်အိၣ်တဂၤစ့ၢ်ကီးက့ၤဧါ. တၢ်တခါန့ၣ် ယအဲၣ်ဒိးသ့ၣ်ညါဘၣ်သး ဒီး လၢအဝဲဒၣ် ပမ့ၢ်ကွၢ်လၢ ပှၤဖံးတၢ်မၤတၢ်ဒီး အသုဖံးအသုမၤဝဲဒၣ်မတၤသ့ၣ်တဖၣ်န့ၣ်ဒီး အကၢၤဝဲဒၣ်တပှၢ်တၢၢ်လီၤ. အသုဂံၢ်သုဘါဒီး အသုတမၤလီၤစၢ်ဝဲဒၣ်ဘၣ်. ဒ်သိးလၢ တၢ်သ့တၢ်ဘၣ်တၢ်လၢတၢ်ပှဲၤအိၣ်ဒီးအသုဒီး အသုဂဲၤလိာ်ဝဲဒၣ်တပှၢ်တၢၢ်လီၤ. တၢ်မ့ၢ်သးလၢအသုဂဲၤလိာ်ဝဲဒၣ်န့ၣ် အသုဂဲၤလိာ်ဝဲဒၣ်လၢတက့တခီ တ့ၢ်ဃီလီၤ. အသုဂဲၤလိာ်ဒၣ်တက့တခီဒ်န့ၣ်ဒီး မ့ၢ်လၢယတဂၤတဲကွၢ်ဆူဒီး တမ့ၢ်လၢပကညီအံၤကပူၤဖျဲးထီၣ်က့ၤလၢကုၢ်အလီၢ်န့ၣ်တမ့ၢ်ဘၣ်. အသုမၤလီၤပျီဒီးမၤလီၤပျီတၢ်မ့ၢ်မ့ၢ် တၢ်မ့ၢ်သးလၢပကညီကအိၣ်ဒီး အဝဲဒၣ်ကိးဝဲဒၣ် independent ပကညီကအိၣ်ဒ်သိးလၢ ဟီၣ်ခိၣ်ဒီတဖျၢၣ်သ့ၣ်ညါဝဲဒၣ်တၢ်လီၢ်လၢပကညီအိၣ်ဝဲဒၣ် ပကညီဟးလ့ၣ်လူၤ ပကညီလုၢ်လီၤအသးသမူတၢ်တခါန့ၣ် ကဲဝဲဒၣ်ပကညီအထံအကီၢ်န့ၣ် အတမ့ၢ်ဒံးဘၣ်. အဃိန့ၣ်ဒီး ဒ်သိးလၢကကဲထီၣ်ဝဲဒၣ် တၢ်လီၢ်တခါလၢပကညီအိၣ်ဆ့ၣ်နီၤ သူၣ်ထီၣ်ဟံၣ်သူၣ်ထီၣ်ဃီတၢ်လီၢ်တၢ်ကျဲတခါန့ၣ် ဒ်သိးလၢ ဟီၣ်ခိၣ်ဒီဖျၢၣ်ကပာ်ကဲဝဲဒၣ်လၢ တၢ်လီၢ်တခါန့ၣ် ကဲဝဲဒၣ်ပကညီထံပကညီကီၢ်န့ၣ် တၢ်တခါန့ၣ်ဒုး ယဆိကမိၣ်သး တၢ်ကရၢကရိသ့ၣ်မတၤတဖၣ်န့ၣ် ကိးဖုဒဲးကိးဒူၣ်ဒဲးန့ၣ်ဒုး အခါတုၤလံမး လၢပကဘၣ်ကဲက့ၤတၢ်တမံၤဃီတခါဃီ, တၢ်လၢပကဲတၢ်တမံၤဃီတခါဃီတသ့ဘၣ်န့ၣ် ပာ်ဖျါထီၣ်က့ၤ တၢ်ကီတၢ်ခဲလိၣ်မနုၤလဲၣ်. ယၤယက့ၤပာ်ဖှိၣ်ထီၣ်သးဒီးကရၢမိၢ်ပှၢ်တသ့ဘၣ်. ယတၢ်ကီတၢ်ခဲဒီးကရၢမိၢ်ပှၢ်န့ၣ် အိၣ်ဒ်န့ၣ်, ဝဲတဖုဒီးယက့ၤပာ်ဖှိၣ်ထီၣ်သးဒီးကရၢမိၢ်ပှၢ်တသ့ဘၣ်. တၢ်ကီတၢ်ခဲအိၣ်ဒ်န့ၣ် ပဖျါထီၣ်. တၢ်ခဲလၢာ်န့ၣ် ပှၤဝံၤတၢ်ဒီးကရၢမိၢ်ပှၢ်တမ့ၢ်ဘၣ်. တၢ်ခဲလၢာ်န့ၣ် ပှၤဝံၤတၢ်လၢကမျၢၢ်လီၤ. ပှၤဝံၤတၢ်လၢကမျၢၢ်လီၤ. ကရၢမိၢ်ပှၢ်သ့ၣ်အိၣ်တၢခံသၢကထီၣ်ကရၢမိၢ်ပှၢ်န့ၣ် ကမျၢၢ်မ့ၢ်တဃုထၢထီၣ်အီၤဘၣ်န့ၣ် အကဲထီၣ်ကရၢမိၢ်ပှၢ်တသ့ဘၣ်. ကမျၢၢ်ဃုထၢထီၣ်အီၤမးလီၤ. ကဲထီၣ်ကရၢမိၢ်ပှၢ်သ့. အဃိန့ၣ် တၢ်ခဲလၢာ်န့ၣ် အိၣ်လၢကမျၢၢ်စုပူၤလီၤ. တအိၣ်လၢကရၢမိၢ်ပှၢ်စုပူၤဘၣ်. ပှၤကဲထီၣ်ကရၢမိၢ်ပှၢ် ပှၤကဲထီၣ်ခိၣ်ကဲထီၣ်နၢ် သ့ၣ်မတၤတဖၣ်န့ၣ် တမ့ၢ်လၢ အသုဟံၣ်ဖိဃီဖိဃုထၢထီၣ်န့ၣ်အသုဒီး တၢ်ခံသၢအသုလဲၤကဲထီၣ်လၢကရၢမိၢ်ပှၢ် အသုလဲၤကဲထီၣ်ခိၣ်ကဲထီၣ်နၢ်န့ၣ် အတမ့ၢ်ဒ်န့ၣ်ဘၣ်. တၢ်န့ၣ်ကမျၢၢ်ထံဖိကီၢ်ဖိဃုထၢထီၣ်န့ၣ်အသု. အဃိန့ၣ်ဒီးလၢ ပကကဲက့ၤတၢ်တမံၤဃီတခါဃီတသ့ဘၣ်န့ၣ် မ့ၢ်လၢယတဂၤတၢ်ထံၣ်ကၠိန့ၣ်ဒုး နတၢ်ကီတၢ်ခဲအိၣ်ဒ်လဲၣ် ဘၣ်မနုၤအဃိလၢက့ၤပာ်ဖျါထီၣ်သးဒီးကရၢမိၢ်ပှၢ်တသ့ဘၣ်လဲၣ် တၢ်တခါန့ၣ် ပာ်ဖျါထီၣ် ဒ်သိးလၢကမျၢၢ်ထံဖိကီၢ်ဖိ ကပဲာ်ထံနီၤဖးန့ၢ်နၤ ကဆၢတဲာ်န့ၢ်နၤ မ့ၢ်အလိၣ်မတဂၤလဲၣ်, အလိၣ်လၢနၤ, အလိၣ်လၢကရၢမိၢ်ပှၢ်, တၢ်တခါ တမ့ၢ်ဒ်သိးလၢယပာ်ဖှိၣ်ထီၣ်သးဒီးကရၢမိၢ်ပှၢ်တသ့ဘၣ်ဆိ, ယကအိၣ်မူထီၣ်ဒီးယဝဲ, ယကဟးထီၣ်ယကွဲ, ယကဃုအီၣ်ဃုအီထီၣ်ဒီးယဝဲကန့ၣ်ဒီး အဝဲ တၢ်လၢတၢ်ဆၢကတီၢ် နၣ်ရံၣ် ထိၣ်မုၢ်အူတရံးတၢ်န့ၣ် အဝဲတအိၣ်ခိးဘၣ်ဘၣ်. ကြၢးလၢပကဘၣ်သ့ၣ်ညါ. မ့ၢ်ကန့ၣ် ယကပာ်ယူၤလီၤ ယ live တခါအံၤ ဖဲဖဲအံၤလီၤနီၤ. ဒီပုၢ်ဝဲၢ်သ့ၣ်ကိးဂၤဒဲး, ယတအဲၣ်ဒိးတဲဘၣ်သးတၢ်လၢ အအၢအၢသီသီဘၣ်. ကိးဂၤဒဲးနီၤ, တၢ်ဘျုးလီၤ, တၢ်ဘျုးကိးဂၤဒဲးလီၤ လၢ နသုဟဲထီၣ်ဒိးကနၣ် သ့ၣ်မတၤတဖၣ်န့ၣ်, လၢယကတဲပၠးန့ၢ်နသုလၢ မဟါကီးတၢ်ဟဲကဲထီၣ်သးလၢန့ၣ် မဟါကီးပှၤမၤသံသးလၢန့ၣ် မဟါကီးပှၤဟုၣ်တၢ်လၢန့ၣ်ဒီး တၢ်ဂ့ၢ်တၢ်ကျိၤန့ၣ်တအိၣ်ဘၣ်. တၢ်လၢယပာ်ဖျါသ့ၣ်မတၤတဖၣ်န့ၣ်ဒီး လၢယတဂၤတၢ်ထံၣ်ကၠိ ဒီးမ့ၢ်ဝံၤတၢ်ဒီး ယတၢ်ထံၣ်ဒီး ယပာ်ဖျါထီၣ်ဒုးသ့ၣ်ညါနၤ, ဒုးနၢ်ဟူန့ၢ်နသုဒ်န့ၣ်အသိးဃီလီၤ. နီၢ်ကီၢ်န့ၣ် ကဲဝဲဒၣ်တၢ် comment တခါမး, တမ့ၢ်ဒ်သိးလၢပှၤဟးကိးနီၢ်နီၢ်ဒီးသ့ၣ်ညါတၢ်ဒီဒူၣ်ဒီထၢ, အိၣ်တၢ်လီၢ်လၢအယံၤ အိၣ်လၢမူလိကျိၤသ့ၣ်မတၤတဖၣ်န့ၣ် သ့ၣ်ညါတၢ်ဒီဒူၣ်ဒီထၢ ကျၢၤသံကျၢၤခီမး. ပမ့ၢ်ကျၢၤမ့ၢ်ခီတဘၢဘၢန့ၣ်ညါဒီး ဘၣ်မနုၤအဃိလၢ ပတဟဲက့ၤလီၤမၤတၢ်လၢပထံလီၢ်ကီၢ်ပူၤဘၣ်လဲၣ်. ဟဲက့ၤမၤတၢ်လၢထံလီၢ်ကီၢ်ပူၤဒီး ကကဲထီၣ်တၢ်ဘျုးတၢ်ဖှိၣ်ဒီး ပဝဲဒၣ်သ့ၣ် ပထံၣ်ကၠိဝဲဒၣ်လၢ နဖံးတၢ်မၤတၢ် မ့ၢ်ကဲဘျုးကဲဖှိၣ်ဒီး ပကပျးထီၣ်နခံယဲၢ် တကး အဝဲ ဟဲက့ၤလီၤတဂၤဂၤဟီဒီး အိၣ်ဖဲန့ၣ်မၤ ဘၣ်ဒိဘၣ်ထံးဒီး ဟဲက့ၤလီၤတဂၤဃီဒီး အိၣ်ဖဲန့ၣ်တအိၣ်ဒီးတၢ်သဘံၣ်သဘုၣ် ဟဲက့ၤလီၤတဂၤဂၤဃီဒီး အိၣ်ဖဲန့ၣ် ဒီးကဲထီၣ်ဝဲဒၣ်ပှၤကညီဖိတၢ်အ့ၣ်လိာ်ဆိးက့လိာ်သး တၢ်ထံၣ်ကမၣ်လိာ်သးလဲၤလဲၤလီၤ တၢ်တဖၣ်န့ၣ်ဒီး ဝံသးစူၤနီၤ, ပကပာ်လုၢ်ပာ်ပှ့ၤနသု ပကကၠိနၤနသု ပကပိာ်နသုခံဒီးတသ့ယံၤဘၣ်. Okay, တၢ်ဘျုးလီၤ ပှၤဒဲးလီၤ.